တနံၤညါအံၤ ပှၤဒိကနၣ်တၢ်ဖိဧၢ, တနံၤညါအံၤကဲဝဲဒၣ် လါပျုၤထီၣ် 9 သီ, 2763 လၢမ့ၢ်ဝဲဒၣ် မုၢ်ဆၣ်နံၤမ့ၢ်နီၤ. အဝဲန့ၣ် ယကတဲပၠးဘၣ်ဃးဒီး Syria တၢ်ဂ့ၢ်န့ၣ် ယကတဲအါထီၣ်ကဒါက့ၤမ့ၢ်နီၤ. မ့ၢ်လၢ Syria တၢ်ဂ့ၢ်ဂၤန့ၣ် အလီၤ အဝဲဒၣ်လီၤသူၣ်အိၣ်သးအိၣ်မးအဃိန့ၣ် ယကတဲပၠးသုတၢ်ကတိၤ ကီၤလၤဝါတၢ်ကတိၤလၢကိးဝဲဒၣ်လၢ President ဒီး Prime Minister. တၢ်လၢ President ဒီး Prime Minister န့ၣ် လီၤဆီဒၣ်ဒ်လဲၣ်န့ၣ် ဖဲဖဲန့ၣ် တၢ်ကတိၤန့ၣ် President တတိၢ် ဒီး Prime Minister တတိၢ် အလီၤဆီလိာ်သးဒ်လဲၣ်န့ၣ် တဘျီတခီၣ်န့ၣ် တၢ်လၢ President န့ၣ် အကဲကီၢ်ခိၣ်, တဘျီတခီၣ်ဒုန့ၣ် တဘျီတခီၣ်ဘၣ် တၢ် President န့ၣ် ကဲကီၢ်ခိၣ်ထီဘိလီၤ. ပဘၣ်နၢ်ပၢၢ်တၢ်လၢ President န့ၣ် ထီဘိန့ၣ်ကဲကီၢ်ခိၣ်လီၤမ့ၢ်နီၤ. မ့မ့ၢ်လၢ Prime Minister န့ၣ် အတကဲကီၢ်ခိၣ်ထီဘိဘၣ်. တဘျီတခီၣ်န့ၣ် အကဲကီၢ်ခိၣ် တဘျီတခီၣ်န့ၣ် ကဲကီၢ်ခိၣ်ဘၣ်. အဃိန့ၣ် လီၤဆီလိာ်သးဒ်လဲၣ်န့ၣ် ကတဲပၠးသုတနံၤညါ အဃိဟ့ၣ်တၢ်ဒိ ဒ်သိးကီၢ်အမဲရကၤန့ၣ် အိၣ်ဝဲဒၣ်ဒီး President လီၤ. Prime Minister တအိၣ်ဘၣ်. Prime Minister တအိၣ်ဘၣ်. အဝဲသူဝဲဒၣ်ဖဲ President လိၤလိၤလီၤ. President ကီၢ်ခိၣ်တၢ ကီၢ်ခိၣ်ခံလိၤလိၤယဲန့ၣ်လီၤ. Prime Minister တအိၣ်ဘၣ်. လၢဘျီၣ်ဒိၣ်ပူၤဃီန့ၣ် အဝဲပၢလီၤဝဲဒၣ်ဒီး ဘျီၣ်ဒိၣ်အပၢလီၤဆ့ၣ်နီၤတဂၤ မၤဝဲယါန့ၣ် အတကိးဝဲဒၣ်လၢ Prime Minister ဘၣ်. ကိးဝဲဒၣ်လၢ Chairman လီၤ. ကိးဝဲဒၣ်လၢအပၢလီၤဆ့ၣ်နီၤလီၤမ့ၢ်နီၤ. အဃိန့ၣ် ဒီးဘၣ်ဆၣ်နာ်က့န့ၣ် အဝဲန့ၣ်လၢအမဲရကၤနီၤ ယကဟ့ၣ်ပၠးသုကီၢ်လၢအဂၤတဘ့ၣ်ဒီး ကီၢ်လၢအဂၤတဘ့ၣ်န့ၣ် French ဒ်သိးလၢ French န့ၣ် အအိၣ်ဝဲဒၣ်ဒီး President အအိၣ်ဝဲဒၣ်ဒီး Prime Minister. French န့ၣ် လၢကီၢ်ဒီတဘ့ၣ်န့ၣ် ပဒိၣ်န့ၣ် အခီမးတၢ်လၢ President န့ၣ် အဝဲပၢဘၣ်ပဒိၣ်လိၤလိၤလီၤမ့ၢ်နီၤ. ပၢဘၣ်ပဒိၣ်ပၢကီၢ်ဒီတဘ့ၣ်ဒီး French န့ၣ် အအိၣ်ဝဲဒၣ်ဒီး President ဒီးမ့မ့ၢ်လၢဘျီၣ်ဒိၣ်ပှၤပၢပှၤပြးလၢဘျီၣ်ဒိၣ်သ့ၣ်တဖၣ်အီၤဒုန့ၣ် ဘျီၣ်ဒိၣ်ပှၤတိခိၣ်ရိၣ်မဲန့ၣ် ကိးဝဲဒၣ်လၢ Prime Minister မ့ၢ်နီၤ. ကိးဝဲလၢ Prime Minister အဝဲန့ၣ် ခီမီန့ၣ် ကီၢ်ခိၣ်န့ၣ် အဒိၣ်န့ၢ်ဒံး President န့ၣ် အဒိၣ်န့ၢ်ဒံး Prime Minister န့ၣ်မ့ၢ်ဝဲန့ၣ်. နာ်က့န့ၣ် Prime Minister န့ၣ် အတကဲဘၣ်ကီၢ်ခိၣ်ဘၣ် လၢ ဒ်သိးလၢ French န့ၣ် ထံကီၢ် French မ့ၢ်ဂ့ၤ အဝဲဒၣ် Germany မ့ၢ်ဂ့ၤ Russia မ့ၢ်ဂ့ၤ Russia န့ၣ် အိၣ်ဝဲဒီး President အိၣ်ဒီး Prime Minister မ့ၢ်နီၤ. ကီၢ်တဘျုးမ့ၢ်ယဲသိး Syria ခဲခဲန့ၣ် Syria န့ၣ် အိၣ်ဝဲဒီး President ယအိၣ်ဒီး Prime Minister မ့ၢ်ဝဲန့ၣ် ပှၤပာ်န့ၣ်အိၣ်ယၤန့ၣ်. နာ်က့န့ၣ် ကတဲပၠးသုတၢ်လၢ Prime Minister နာ်က့န့ၣ် ဘျီအကဲကီၢ်ခိၣ်ယဲ အဝဲကဟ့ၣ်ပၠးသုလၢအဒိတခါဒီး အဒိ Canada, Canada န့ၣ် Prime Minister န့ၣ် ကဲကီၢ်ခိၣ် အိၣ်ဝဲဒီးစီၤပၤ President တအိၣ်ဘၣ်. England န့ၣ် ပှၤကဲ Prime Minister အကဲကီၢ်ခိၣ် နာ်က့အိၣ်ဒီးစီၤပၤ England. Canada မ့ၢ်ဂ့ၤ Australia မ့ၢ်ဂ့ၤ New Zealand ဝဲဒၣ်အိၣ်လၢ Prime Minister လီၤ. အဝဲန့ၣ် President တအိၣ်ဘၣ် ခီဖျိအိၣ်ဒီးစီၤပၤအဃိမ့ၢ်နီၤ. အဃိန့ၣ် တၢ်ကတိၤ President ဝဲန့ၣ် လီၤဆီလိာ်သးယဲန့ၣ် ဒီး Prime Minister န့ၣ် လီၤဆီလိာ်သးယဲန့ၣ်မ့ၢ်နီၤ. အဃိန့ၣ်ဒီး တနံၤညါအံၤ ယကတဲပၠးသုဘၣ်ဃးလၢ Syria တၢ်ဂ့ၢ်, Syria တၢ်ဂ့ၢ်န့ၣ် အဝဲဒၣ် President Assad န့ၣ် အဝဲဟံၣ်ဖိဃီဖိန့ၣ် အဝဲပၢဝဲ ထံကီၢ်တဘ့ၣ်န့ၣ် န့ၢ်နံၣ် 50 ဒီးကမျၢၢ်တတူၢ်လိာ်အဃိန့ၣ် ပှၤနီၢ်စံၣ်ထီၣ်ကွံာ်အီၤ, ဒီးခဲခဲန့ၣ် အဝဲစံၣ်လံ. အစံၣ်ဘၣ်ဆၣ်သနာ်က့န့ၣ် Prime Minister အိၣ်ဒံး, Prime Minister န့ၣ် အတစံၣ်ဘၣ်. Prime Minister န့ၣ် အဝဲဘၣ်မူဒါလၢ အိၣ်ဝဲဒၣ်လၢဘျီၣ်ဒိၣ်ပူၤဒီး အဝဲဘၣ်အံးတကွဲတကွၢ်ထွဲဝဲဒၣ်ထံကီၢ် ကီၢ်လၤဝါကိးဝဲဒၣ်လၢ state ဒီး nation မ့ၢ်နီၤ. တၢ်လၢ nation န့ၣ် လဲၤသးလၢ ကိးဝဲ state nation ဒီး government မ့ၢ်နီၤ. Government န့ၣ်အဃိန့ၣ်ဒီး state မ့မ့ၢ်လၢ Prime Minister န့ၣ် အဝဲဟံးမူဒါဒ်သိးလၢ state လီၤ. State လီၤ. အဝဲန့ၣ် state ခီမီလၢထံကီၢ်ဘၣ်ရဲၣ်ဘၣ်ကျဲၤကီး state, state န့ၣ် ထံကီၢ်ဒီးတဘ့ၣ်တဘ့ၣ်လီၤ. နာ်က့အဝဲတကဲကီၢ်ခိၣ်ဘၣ်. အဝဲဟံးမူဒါလၢထံကီၢ် နာ်က့တကဲကီၢ်ခိၣ်ဘၣ်. မ့မ့ၢ်လၢ president အီၤဒ်န့ၣ် အဝဲဟံးမူဒါလၢထံကီၢ်ဒီတဘ့ၣ်, အဝဲဟံးမူဒါလၢထံကီၢ်ဒီတဘ့ၣ်တကး ပှၤကဲဝဲကီၢ်ခိၣ် အဝဲန့ၣ် ခဲလၢာ်ကၠီပျီယၤန့ၣ်မ့ၢ်နီၤ. အဃိန့ၣ် မ့မ့ၢ်လၢ president ခဲအံၤန့ၣ် ယသိး အဝဲအံၣ်စရ့လးကီၢ်န့ၣ် President Assad န့ၣ် အဝဲစံၣ်လံ အိၣ်ဒၣ်က့ၤ Prime Minister လီၤ. အဝဲန့ၣ်လဲၤယၤန့ၣ်မ့ၢ်နီၤ. အဃိန့ၣ်ဒီး လၢတၢ်ဂ့ၢ်ဝဲအံၤဟီန့ၣ် ယကတဲပၠးသုယဲလဲၣ်န့ၣ် အဃိန့ၣ် က့ၤကဒါဆူညါတခါဒီး အဃိန့ၣ် အဝဲန့ၣ်ဘၣ်ဃးလၢ ယတၢ်န့ၢ်ဝဲလဲၣ် ယက့ၤကဒါလီၢ်ခံ OK က့ၤကဒါလီၢ်ခံယၤ OK နီၤ. အဃိန့ၣ်ဒီး သုမ့ၢ်ကွၢ်လၢယ သုမ့ၢ်ကွၢ်လၢတၢ်ပၢတၢ်ပြးန့ၣ် ဟဲလီၤယၤအံၤ ဟဲလီၤယၤအံၤန့ၣ် အဝဲန့ၣ်ပဒိၣ်, ပဒိၣ်န့ၣ် အိၣ်ဝဲဒၣ်တဖၣ်န့ၣ် ပဒိၣ် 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 ပဒိၣ်, အဝဲန့ၣ်ပဒိၣ် အဝဲန့ၣ် ပဒိၣ်န့ၣ် အဝဲန့ၣ် president န့ၣ် အပၢဘၣ်ဝဲပဒိၣ်ဘၣ်ခဲလၢာ်လီၤ. အပၢဘၣ်ဝဲၤကျိၤဘၣ်ခဲလၢာ်. န prime minister န့ၣ် တပၢဘၣ်ဝဲၤကျိၤဘၣ်ဘၣ်. ထံကီၢ်လၢ prime minister မ့ၢ်တကဲကီၢ်ခိၣ်ဘၣ်န့ၣ် အတပၢဝဲဒၣ်ဘၣ်န့ၣ် ထံကီၢ်လၢ prime minister မ့ၢ်ကဲကီၢ်ခိၣ်ဃီဒုန့ၣ် prime minister နီၤ prime minister တၢ်လၢကီၤလၤဝါတကျိာ်တၢ်ကတိၤဃီဒုန့ၣ် အကဲဝဲဒၣ် prime minister န့ၣ် အကဲကီၢ်ခိၣ်တဘျီဘျီ အတကဲကီၢ်ခိၣ်ဘၣ်တဘျီဘျီမး ဒ်သိးလၢထံကီၢ်တဘ့ၣ်တဘ့ၣ်တၢ်ပၢတၢ်ပြးဖီခိၣ်မးနီၤ. အဒိ မ့မ့ၢ်ယသးလၢ အဝဲ Canada န့ၣ် အဝဲ prime minister န့ၣ် အကဲကီၢ်ခိၣ်အဃိန့ၣ် အဝဲပၢဘၣ်ပဒိၣ်ဘၣ်ခဲလၢာ်လီၤ. မ့ၢ်ယနီၤ အဝဲဒၣ်ငါကၢ်န့ၣ် နာ်က့မ့မ့ၢ်ယဲသိးလၢ French မ့ၢ်ဂ့ၤ, Germany မ့ၢ်ဂ့ၤ, Syria မ့ၢ်ဂ့ၤန့ၣ် Prime Minister န့ၣ် အတပၢဘၣ်ပဒိၣ်ဘၣ်အံၤဘၣ်, အတပၢဘၣ်ဝဲၤကျိၤခိၣ်ဘၣ်ဘၣ်, ပှၤလၢပၢတၢ်န့ၣ်လၢ President, ကသိးလၢအမဲရကၤအဂီၢ်ဒုန့ၣ် အမဲရကၤန့ၣ် အိၣ်ဒၣ်တၢ်လၢ President တခါလိၤလိၤလီၤအဃိန့ၣ် President န့ၣ် အဝဲကဲဝဲကီၢ်ခိၣ်အဃိန့ၣ်ဒီး အဝဲပၢဘၣ်ဝဲဒၣ် ပၢဝဲဒၣ်ဝဲၤကျိၤခိၣ်ဘၣ်ခဲလၢာ်လီၤမ့ၢ်နီၤ, နာ်က့ကီၢ်ခိၣ်တၢကီၢ်ခိၣ်ခံန့ၣ်အိၣ်လီၤမ့ၢ် Vice President န့ၣ်အိၣ်ခဲလၢာ်လီၤ. အဃိန့ၣ်ဒီးလၢတၢ်ဂ့ၢ်ဝဲအံၤဒီး ယကအဲၣ်ဒိးတဲပၠးသုလၢ Syria ဘၣ်ဃးလၢပှၤနီၣ်စံၣ်ကွံာ်ဝဲဒၣ် Assad တၢ်ဂ့ၢ်န့ၣ် ပှၤလၢအနီၣ်စံၣ်တၢ် Assad အဝဲ Assad န့ၣ် အမံၤအဝဲပှၤတဂၤအံၤ, ပှၤတဂၤအံၤန့ၣ် အမံၤဝဲဒၣ်လၢ Mohammed အဝဲဒၣ် al-Jolani မး, ကိးတဘၣ်ဘၣ် ပှၤကိးလီၤမံၤဒုးကိးတဘၣ်ဝံသးစူၤလီၤ. ဒီးတၢ်ပှၤပူထီၣ်လီၤထီၣ်လၢအနီၣ်စံၣ်ဝဲ အဝဲဒၣ် Assad ခဲအံၤတဖုန့ၣ် အကိးဝဲလၢ Hayat, Hayat ပှၤထီဒါဝဲဒၣ် Assad တဖုကိးလၢ Hayat Tahrir al-Sham မ့ၢ်နီၤ, အဝဲအဒူၣ်ဝဲန့ၣ် အဝဲပူထီၣ် အဝဲထီဒါဝဲ Assad ဒီး Assad တူၢ်တန့ၢ်ဘၣ်တစံၣ်မ့ၢ်နီၤ, ဒီးနဂၤတမံၤအီၤဒုန့ၣ် Assad နာ်က့န့ၣ် အသုးန့ၣ် တအိၣ်ဃူအီၤလၢၤဘၣ်. တၢ်လၢ President Assad န့ၣ် တၢ်လၢကီၢ်ခိၣ် Assad န့ၣ် ဘၣ်နၢ်ပၢၢ်လၢ အဝဲဟဲသူၣ်ထီၣ်သးဒ်သိး ထံဖိဒ်ဟံၣ်ဖိဃီဖိတဒူၣ်လီၤမး, ဒ်သိးကိးလီၤဝဲကိးလီၤဝဲကိးလၢ authoritarian dictatorship မး ဒ်ဟီၣ်ဖိဒူၣ်အဃိဒီး ခဲခဲန့ၣ် သုးန့ၣ်တဆီၣ်ထွဲဘၣ်ဒီး ပှၤလဲၤနုာ်လီၤဝဲဒၣ်လၢ Damascus လၢ Syria ဝ့ၢ်ခိၣ်န့ၣ် အသုးသ့ၣ်တဖၣ်န့ၣ် တခီဒုးဝဲဒၣ်ဒီးပှၤတဒူၣ်အံၤလၢၤဘၣ်. အဃိဒီး မ့မ့ၢ်လၢပှၤတဒူၣ်အဃိန့ၣ် တၢ်ဂ့ၢ်ကီအိၣ်တခါယလဲၣ်န့ၣ် ပှၤတဂၤအံၤန့ၣ် လၢအကဲဝဲဒၣ် ပှၤထီဒါတၢ်မၤပူထီၣ်လၢအခိၣ်ဝဲအံၤန့ၣ် ပှၤတဂၤကဲဝဲဒၣ် USA ပာ်ပနီၣ်ဝဲလၢ terrorist ဒီးပှၤလၢပှၤမ့ၢ်ချုးအီၤပှၤတဂၤဝဲအံၤန့ၣ် USA ကဟ့ၣ်ဒုးကဟ့ၣ်ဝဲဒၣ် $1 million ညါ အကဲဝဲ terrorist organization အဃိဒီး နမ့ၢ်ကွၢ်လၢ Syria တၢ်ဂ့ၢ်န့ၣ် နမ့ၢ်ကွၢ်လၢ Syria တၢ်ဂ့ၢ်န့ၣ် က့ၤန့ၣ်သုလဲၣ်, မ့ၢ်ကွၢ်လၢ Syria တၢ်ဂ့ၢ်န့ၣ် သုထံၣ်ဧါ, တၢ်လၤလၤတဒူၣ်ဒီး တၢ်ဘီဘီတဒူၣ်ယၤတကဲလိာ်သးဘၣ်. ခဲခဲန့ၣ် တၢ်လၤလၤတဒူၣ်န့ၣ် ကိးဝဲလၢ Syria rebel တဒူၣ်အံၤန့ၣ် အဝဲတၢ်ဘီဘီတခါကိးဝဲလၢ Kurdish force အဝဲန့ၣ်မ့မ့ၢ်လၢတၢ်ဘီဘီဒီးတၢ်လၤလၤခံဒူၣ်တကဲလိာ်သးဘၣ်. ဘၣ်ဆၣ်သနာ်က့ခဲအံၤန့ၣ် လၢတၢ်လၤလၤတဒူၣ်အံၤဒီး ဘၣ်ဘၣ်နၢ်ပၢၢ်လၢ ခီဖျိလၢ Syria န့ၣ် Assad စံၣ်ဘၣ်ဆၣ်သနာ်က့န့ၣ် Prime Minister တစံၣ်ဘၣ်အဃိန့ၣ် ဘၣ်ဃးလၢ Syria ကီၢ်န့ၣ် ဘၣ်ဃးလၢပဒိၣ်ပၢပြးန့ၣ် အိၣ်ဒၣ်တၢ်လီၤ. တလၢဟးဂီၤဘၣ်. ဘၣ်ဃးလၢပၢပြးန့ၣ် အိၣ်ဒၣ်တၢ်လီၤ. ဘၣ်ဆၣ်လၢ ဘၣ်ဃးလၢပၢပြးန့ၣ် အိၣ်ဒၣ်တၢ် ဘၣ်ဃးလၢပဒိၣ်ဒုတအိၣ်လၢၤဘၣ်. ပဒိၣ်ဒု Assad စံၣ်လီၤန့ၣ် ပဒိၣ်န့ၣ် အဝဲၤကျိၤသ့ၣ်တဖၣ်န့ၣ် လီၤပှီၤခဲလၢာ်လီၤ. ဘၣ်ဆၣ်သနာ်က့လၢပၢပြး ပှၤကိးလၢ state န့ၣ် အိၣ်ဒၣ်တၢ်လီၤ. အဃိန့ၣ် တၢ်လၢ Prime Minister န့ၣ် အဝဲဟံးမူဒါလၢ state လီၤမး. အဝဲန့ၣ် state အိၣ်ဒၣ်တၢ်လီၤအဃိန့ၣ် ခဲခဲန့ၣ် ပှၤလၢ အကဲဝဲဒၣ် ပှၤဝဲဒၣ်တၢ်လၤလၤတဒူၣ် မ့ၢ်ကိးမုၢ်လၢ HTS မး HTS မးနီၤ HTS ပကိးလၢအဖုၣ်န့ၣ်မးနီၤ ကိးဝဲဒၣ်လၢ Syria rebel မးနီၤ ကိးလၢ Syria rebel ပှၤတဒူၣ်န့ၣ် အဝဲမၤသကိးတၢ်က့ၤဒီးသုး လၢကွဲးဝဲလၢ ကိးလၢ ကိးဝဲမံၤယါလဲၣ်န့ၣ် HTS မး HTS တဒူၣ်အံၤန့ၣ် ကဝီၤန့ၢ်သုကဲး HTS ဖဲအံၤနီၤ HTS တဒူၣ်အံၤန့ၣ် အဝဲမၤသကိးကဒါဒီး Syria အသုး ခီမီထံကီၢ်သုးတဒူၣ်န့ၣ် Syria ထံကီၢ်သုးဒီး HTS သုးန့ၣ် ခဲခဲန့ၣ် အမၤသကိးတၢ် အမၤသကိးအဃိန့ၣ် ပှၤခံဒူၣ်န့ၣ် အဂံၢ်ဆူၣ်ဖးဆူၣ်မး အဂံၢ်ဆူၣ်ဖးဆူၣ်အဃိန့ၣ်ဒီး မ့မ့ၢ်လၢ Assad ဒုးစံၣ်လံ ဒီး ခီဖျိလၢအဂံၢ်ဆူၣ်ဖးဆူၣ်အဃိန့ၣ်ဒီး ခါဆူညါန့ၣ် ပှၤတနီၤဘၣ်ယိၣ်ဝဲဒၣ်လၢတၢ်ဒုးကကဲထီၣ်ဝဲဒၣ်လၢ တၢ်ဒုးကကဲထီၣ်လၢတၢ်ဘီဘီတဒူၣ်ကိး Kurdish force န့ၣ် ပှၤဘၣ်ယိၣ်ဝဲတၢ်ဒုးကကဲထီၣ် တဲသကိးတၢ်မ့ၢ်တန့ၢ်ဘၣ် တၢ်ဒုးကကဲထီၣ်ဘၣ်မနုၤလဲၣ် လၢထံကီၢ်တဘ့ၣ်အပူၤန့ၣ် ပှၤဖီၣ်တၢ်စုကဝဲၤအိၣ်ဒီဒူၣ်လီၤ. Islamic အီၤဒီးအိၣ်က့ၤ Turkey back အီၤဒီးအိၣ်က့ၤ ခီမီပှၤလၢအထီ ပှၤလၢအထီ ပှၤလၢအဆီၣ်ထွဲဝဲဒၣ် Turkey ဆီၣ်ထွဲအိၣ်ဒီး Nine Alliance ပှၤလၢတဒုးဘၣ်နီတဂၤဘၣ် အိၣ်လၢကစၢ်ကျီၢ်ကစၢ်ကျါလီၤ. နမ့ၢ်ဟဲဒုးယၤဒုးဒုးနၤယ့, နမ့ၢ်တဟဲဒုးနၤဝဲတဒုးနၤဘၣ်, အိၣ်ဒံးကျီၢ်တကျါလၢ regime ကိးဝဲဒၣ်အံၤ, တၢ်ဂီၤဒူၣ်ဂီၤဒုး Syria အကဲဝဲဒၣ် Assad ခီမီထံကီၢ်သုးမ့ၢ်နီၤ Syria regime န့ၣ် ကိးဝဲဒၣ်လၢ ထံကီၢ်သုးရဲၣ်န့ၣ်အိၣ်က့ၤ, ခီမီထံကီၢ်တဘ့ၣ်သုးအိၣ်တဘျုးဒူၣ်ညါယ့မ့ၢ် သုးအိၣ်ဝဲဒၣ်တၢ ခံ သၢ လွံၢ် ယဲၢ် ဃု, သုးအိၣ်ဝဲဒၣ်ဃုကလုာ်မ့ၢ်နီၤ သုးအိၣ်ဝဲဃုကလုာ်လၢအဒိၣ် နီၢ်ကီၢ်လၢဆံးဆံးဖိဒီဒူၣ်ဒံး, အိၣ်လၢ30 40ညါယဲ တၢ်န့ၣ်အိၣ်ဒီဒူၣ်မ့ၢ်, နာ်က့ပာ်လီၤဝဲလၢအဒိၣ်လီၤ အဃိန့ၣ်ဒီး လၢတၢ်ဂ့ၢ်ဝဲအဃိန့ၣ်ဒီး ပကထံၣ်ဘၣ်လၢ ခီဖျိလၢ Syria အ Prime Minister န့ၣ် တစံၣ်ဘၣ်အဃိဒီး ပကထံၣ်ဘၣ်လၢ Syria Prime Minister န့ၣ် အမံၤဝဲဒၣ်လၢ Ghazi Jalil သ့ၣ်ညါဘၣ်အံၤ ကိးတဘၣ်ဘၣ်ဝံသးစူၤလီၤ. Ghazi Jalil သ့ၣ်ညါဘၣ်, အဝဲ Syria Prime Minister အဝဲတစံၣ်ဘၣ်ဒီး အဝဲတစံၣ်ဘၣ်ဒီး တၢ်မ့ၢ်လၢပှၤတမ့ၢ်လၢ တၢ်လၢ Syria န့ၣ် တမ့ၢ်ပှၤဒုးလီၤပှီၢ်ဝဲဒၣ်ပၢပြးဘၣ်, ပှၤဒုးလီၤပှီၢ်ဝဲဒၣ် Assad ဟံၣ်ဖိဃီဖိ ပှၤကိးဝဲဒၣ်လၢ dictator ကိးလၢ family ပနၢ်တဲလၢတညီညီန့ၣ် family dictatorship ဝဲန့ၣ်လီၤ ပှၤဒုးလီၤပှီၢ်တၢ်အဃိန့ၣ် ခဲဒၣ်စံၣ်လံအဃိဒီး မ့မ့ၢ်လၢ Prime Minister ဒ်န့ၣ် တစံၣ်ဘၣ်, တစံၣ်ဘၣ်အဃိန့ၣ် ပကထံၣ်ဘၣ်ဝဲဒၣ်လၢ အဝဲလၢတၢ်ဂီၤပူၤလၢပမ့ၢ်ကွၢ်လၢန့ၣ် ပကထံၣ်ဘၣ်ဖဲဖဲအံၤန့ၣ် ကွၢ်ပၠးတၢ်ဂီၤဖဲ မၤဒိၣ်န့ၢ်သုကဲ ပကထံၣ်ဘၣ်လၢ rebel ပှၤလၢအပူထီၣ်လီၤသ့ၣ်တဖၣ်န့ၣ် လဲၤဝဲဒၣ်လၢ Prime Minister အိၣ်ဒီး Prime Minister န့ၣ် တဲဝဲ ခီမီဒ်သိးသုလီၢ်ကီသိးဒီး ပကမၤန့ၢ်သုခဲလၢာ်လီၤ. တၢ်စိတၢ်ကမီၤန့ၣ် ပကဟ့ၣ်လီၤသုဒီး ပကရဲၣ်ကျဲၤ ပကသူၣ်ထီၣ်က့ၤထံကီၢ်လၢအဂၤတဘ့ၣ်မး ထံကီၢ်လၢအသီတဘ့ၣ်မး. ဘၣ်မနုၤလဲၣ် တၢ်လၢ ARSA ဟံၣ်ဖိဃီဖိန့ၣ် ပၢတၢ်န့ၢ်ဝဲ အနံၣ် 50 လံမး, နံၣ် 50 ဒီးပှၤတတူၢ်လိာ်လၢၤဘၣ်. အဃိန့ၣ်ဒီး ပှၤဟဲကိးအီၤဒီး ပှၤလဲၤထံၣ်လိာ်သးဒီး ဒီးပှၤတဖီၣ်အီၤ ပှၤဖီၣ်အီၤဘၣ် ပှၤတကၢတံၢ်စုကီၢ်နီတမံၤဘၣ်. ခီမီပှၤဟံးန့ၢ်တၢ်ဘံၣ်တၢ်ဘၢဂ့ၤဂ့ၤလီၤ. အခီမီဒီး တၢ်အဝဲဒၣ်လၢတၢ်ကဲထီၣ်သးလၢ Syria ကီၢ်န့ၣ် အိၣ်ဒီးကိးလီၤကိးလီၤ transition အိၣ်မး, အိၣ်ဝဲဒၣ်အလဲၤဝဲတကပတီၢ်ပတီၢ်အိၣ်မး. ARSA န့ၣ် တမ့ၢ်လၢအစံၣ်ယိယိဘၣ်, ခီမီသ့ၣ်ညါလၢပှၤတစဲးအီၤဘၣ်ဒီးသုးနာ်ဂ့ၤန့ၣ် ARSA န့ၣ် သုးနာ်ဂ့ၤန့ၣ် တအိၣ်ဃူအီၤလၢၤဘၣ်. အဃိန့ၣ်ဒီး အဝဲအလီၢ်အိၣ်လၢအဝဲဘၣ်စံၣ်ဒီးအဝဲစံၣ်လီၤ, အဝဲလဲၤစံၣ်ဆူ Moscow လီၤ. မ့ၢ် Moscow လီၤဒီး အဝဲဟ့ၣ်လီၤက့ၤဝဲဒၣ်လၢ အဝဲဒၣ်လၢ Prime Minister စုပူၤလီၤဒီး လၢခံန့ၣ် Prime Minister ဒီး ပှၤလၢအပူထီၣ်တၢ်သ့ၣ်တဖၣ်နာ်က့န့ၣ် ပှၤလၢအထီဒါအီၤသ့ၣ်တဖၣ်န့ၣ် ပှၤဒီးလၢပှၤပူထီၣ်တၢ်ပှၤထီဒါသ့ၣ်တဖၣ်န့ၣ် ဟဲနုာ်လီၤလၢ Damascus ဒီး ပှၤတခးအီၤနီတဂၤဘၣ်. မ့ၢ်တဲတၢ်ကတိၤလၢပျဲၢ်ကွၢ်ပျဲၢ်နုာ်လီၤယၤန့ၣ်လီၤ. ဒီးဘၣ်ဆၣ်သနာ်က့န့ၣ် တၢ်ဂ့ၢ်အိၣ်တခါလၢ ပှၤတဒူၣ်အံၤခီန့ၣ် ပှၤတဒူၣ်လၢအဟဲနုာ်လီၤမၤန့ၢ်တၢ်ဝဲအံၤန့ၣ် ပှၤကိးလၢ Syria rebel ဒီးကိးဝဲဒၣ်လၢ HTS တဒူၣ်အံၤန့ၣ် HTS တဒူၣ်အံၤခီဒ်န့ၣ် အကဲပှၤတဒူၣ်လၢအပူၤကွံာ်န့ၣ် အကဲဝဲတၢ်ဘူၣ်တၢ်ဘါကစၢ် ကိးလီၤဝဲကိးလၢ theocracy ကိးဝဲလၢ Islamic radical မ့ၢ်နီၤ အဝဲန့ၣ် ကဲဝဲတၢ်ဘူၣ်တၢ်ဘါ အဃိန့ၣ်ဒီး တၢ်ဘၣ်ယိၣ်အိၣ်ဝဲဒၣ် ဒီးပမ့ၢ်ကွၢ်ကဒါက့ၤလၢအဂၤတမံၤန့ၣ် အတၢ်လၢ ARSA န့ၣ် အတၢ်ဂ့ၤအိၣ်အတၢ်တဂ့ၤအိၣ် ARSA န့ၣ် အကဲဝဲ အကဲဝဲပှၤတဂၤ ဟံၣ်ဖိဃီဖိတဒူၣ်လၢသူၣ်ထီၣ်တၢ်စိတၢ်ကမီၤဒီး ပၢကီၢ်ဒီတဘ့ၣ်ယဲန့ၣ် ပှၤထံဖိကီၢ်ဖိတတူၢ်လိာ်န့ၣ်ပၢ ဘၣ်ဆၣ်သနာ်က့န့ၣ် ARSA န့ၣ် အကဲဝဲပှၤလၢအစှၤ ပှၤနီၣ်ဂံၢ်လၢအစှၤတကဒူၣ် ကိးဝဲ Alawite တၢ်လၢ Alawite န့ၣ် အကဲဝဲကိးလီၤဝဲသူဝဲတၢ်ကတိၤ minority ဒီး Alawite န့ၣ် အကဲဝဲ minority တၢ်ဘူၣ်တၢ်ဘါတခါ တၢ် Alawite န့ၣ် အကဲဝဲတၢ်ဘူၣ်တၢ်ဘါတခါ အတကဲဝဲ အဝဲ Muslim Islam ဒူၣ်န့ၣ်ဘၣ်. ဒီးတၢ်လၢ Alawite ဟီဒ်န့ၣ် အဝဲအိၣ်ဃူဝဲယဲသိးလၢပှၤခရံာ်ဖိမ့ၢ်ဂ့ၤ အဝဲအိၣ်ဃူဝဲတၢ်ဘူၣ်တၢ်ဘါလၢဆံးဆံးဒၣ်န့ၣ် အိၣ်ဃူဝဲမ့ၢ်ဝဲလဲၣ် ပဘၣ်နၢ်ပၢၢ်လၢတၢ်လၢ Middle East န့ၣ် တၢ်လၢ Middle East န့ၣ် ပှၤလၢအဒိၣ်စိန့ၣ် မ့ၢ်ဒၣ် Muslim တၢ်ဘူၣ်တၢ်ဘါ Muslim Islam တၢ်ဒ်န့ၣ် အဝဲပတဲမးလၢ Muslim တၢ်ဘူၣ်တၢ်ဘါမ့ၢ်နီၤ. အဃိန့ၣ် ဒိၣ်စိအဃိဒီး တၢ်ဘူၣ်တၢ်ဘါလၢအဆံးသ့ၣ်တဖၣ်န့ၣ် တဘျီတခီၣ်န့ၣ် တၢ်မၤနၢၤအီၣ်ဃီ ဒီး ARSA န့ၣ် အဝဲအိၣ်ဃူဝဲဒၣ် ဘၣ်ဆၣ်ခဲအံၤ ခီဖျိ ARSA တအိၣ်ဘၣ်အဃိန့ၣ်ဒီး တၢ်ဘူၣ်တၢ်ဘါလၢအဆံးသ့ၣ်တဖၣ်ဒီး ကမၤသးဒ်ပှၤတသ့ၣ်ညါဘၣ်. ဘၣ်ဃးလၢ Syria ကီၢ်ပူၤမ့ၢ်ဝဲလဲၣ် တၢ်ဘူၣ်တၢ်ဘါလၢအဆံးဒ်မ့ၢ်ဝဲပှၤခရံာ်ဖိမ့ၢ်ဂ့ၤ ဒ်သိးမ့ၢ် Alawite မ့ၢ်ဂ့ၤ ဒ်သိးအီၤတဘျုးခါညါမးအဃိန့ၣ် မ့ၢ်ဝဲလဲၣ် ထံကီၢ်သ့ၣ်တဖၣ်န့ၣ် အိၣ်ဘူးဒီး Muslim တၢ်ဘူၣ်တၢ်ဘါအဃိန့ၣ် အါတက့ၢ်လၢ Muslim တၢ်သိၣ်တၢ်သီန့ၣ် ဃံးမး အတၢ်ဆိကမိၣ်ဆိကမးန့ၣ် လဲၤလၢတၢ်ဘူၣ်တၢ်ဘါလီၤ. တၢ်ပၢတၢ်ပြးန့ၣ် ဟံးန့ၢ်ဝဲလၢတၢ်ဘူၣ်တၢ်ဘါအပူၤလဲၣ်လဲၣ်လီၤ. ဝဲဒၣ်ကိးလၢ theocracy လဲၣ်လဲၣ်လီၤ ပှၤဒူၣ်န့ၣ်. အဃိန့ၣ်ဒီး အဝဲန့ၣ်မ့ၢ်တၢ်ဘၣ်ယိၣ်အိၣ် ဒီး အဝဲန့ၣ်မ့ၢ်တၢ်တခါလၢပှၤအဲၣ်ဒိး အဝဲပှၤဘၣ်ယိၣ်ဝဲလၢ ခါဆူညါတၢ်ကကဲထီၣ်သးမး ကကဲထီၣ်သးလဲၣ်န့ၣ်လီၤ ဒီးပတဲတဘၣ် နာ်က့အီၤဒ်န့ၣ် ပှၤဒွးဝဲဒၣ် တၢ်တခါန့ၣ် အဂ့ၤတခါဝဲဒၣ်လၢ အဂ့ၤဝဲဒၣ်တခါလၢ ခီမီဒီး ဘၣ်ဃးလၢဟံၣ်ဖိဃီဖိအတၢ်ပၢတၢ်ပြး ပှၤဟံၣ်ဖိဃီဖိတဒူၣ်န့ၣ် ပၢပသံးကီၢ် အဝဲ 50 ဒုးလီၤပှီၤလံမး တအိၣ်လီၤလီၤပှီၤလံ. ဘၣ်ဆၣ်န့ၣ် ထံကီၢ်တဘ့ၣ်လၢတၢ်ကသူၣ်ထီၣ်က့ၤခဲခဲအီၤဒ်န့ၣ် ခဲခဲန့ၣ် ထံကီၢ်ဝဲန့ၣ် ပဒိၣ်တအိၣ်ဘၣ် အိၣ်ဒၣ်တၢ်လၢပၢပြးတအိၣ် နပဒိၣ်တအိၣ်ဘၣ်. အဃိန့ၣ်ဒီး တၢ်ကသူၣ်ထီၣ်ဒ်လဲၣ်အီၤဒ်ပှၤတဲတဘၣ်ဘၣ်. မ့ၢ်လဲၣ် မ့ၢ်ပဒိၣ်န့ၣ် ကဟဲကဲထီၣ်သးပိၢ်စၢ်ကလဲၣ်ဒ်ပှၤဒွးတဘၣ်ဘၣ်. မ့ၢ်ဧါ ပဒိၣ်န့ၣ် ဘၣ်သ့ၣ်သ့ၣ်ဒီး ကဟဲလၢတၢ်ဃုထၢသ့ ဘၣ်သ့ၣ်သ့ၣ်ဟဲလၢတၢ်ဃုထၢဘၣ်သ့ ဒီးဘၣ်ဆၣ်န့ၣ် ခီဖျိလၢ ပၢပြးအိၣ်ဃိဒီး ခဲပၢပြးဒီးဖီၣ်ဂၢၢ်ကဒါခဲလၢာ်လီၤယၤန့ၣ် မ့ၢ်ပဒိၣ်အီၤတအိၣ်လၢၤဘၣ်ယၤန့ၣ်. အဃိန့ၣ်ဒီး ပကဘၣ်ခိးကွၢ်က့ၤခါဆူညါဒီး အဃိန့ၣ် အဝဲန့ၣ်ဘၣ်ဃးလၢ dictatorship န့ၣ် ယတဲလဲၤမၤကီၢ်တဘျီန့ၣ် အဝဲန့ၣ်တကလုာ်မးနီၤ. အဃိန့ၣ်ဒီး ထံကီၢ်ဝဲန့ၣ် တၢ်ပတဲလဲၣ် ထံကီၢ်ဝဲန့ၣ် အခီမီန့ၣ် ARSA မ့ၢ်တအိၣ်ဘၣ်ဆၣ်သနာ်က့န့ၣ် ထံကီၢ်ဝဲတမ့ၢ်လၢတၢ်ကမုာ်ကခုၣ်ဝဲဖဲညီညီဘၣ်. ထံကီၢ်တဘ့ၣ်န့ၣ် ကသူၣ်ထီၣ်ပိၢ်စၢ်ယဲလၢပှၤဆိကမိၣ်တဘၣ်ဘၣ်. ဘၣ်သ့ၣ်သ့ၣ်န့ၣ် ကလဲၤဝဲလၢ autonomy ဂၤက့ဂၤက့ဂၤက့ဧါ အဃိဒီး အိၣ်ကအိၣ်ဝဲဒီး နီၢ်ကစၢ်တၢ်ပၢလီၤသး ဟီၣ်ကဝီၤဒၣ်ဝဲလီၤဆီတက့တက့ဧါဒီး ပှၤတဲတဘၣ်ဘၣ်မး တဲတသ့ဒံးဘၣ်. အကမၤဒီး ကဘၣ်ဃုဒံးဝဲတၢ်စံးဆၢဒီး ကဘၣ်တဲသကိးဝဲ ဒီဒူၣ်ဒံးညါမး. အဃိန့ၣ် မ့မ့ၢ် federal ဒုး တကဲထီၣ်ဘၣ်မ့ၢ်လဲၣ် ပှၤလၢအဒုးတၢ်ဒူၣ်တဂၤဒီး အိးထီၣ်ကီၢ်ပူၤလၢ federal နီတဂၤဘၣ်. နာ်က့န့ၣ် အါတက့ၢ်န့ၣ် အသုသ့ၣ်အိးထီၣ်ကီၢ်လၢ autonomy လီၤ. အဝဲဒၣ်က့ၤဃ့ထီၣ် autonomy န့ၣ် ပြးလီၤ. အဒိယဲသိး Kurdish force န့ၣ် ဃ့ထီၣ် autonomy လီၤ ပှၤဒူၣ်အံၤ. အဝဲန့ၣ် အဃ့ဝဲ autonomy လီၤ. ဘၣ်ဃးတၢ်ကတိၤ federal အဃိန့ၣ် တၢ်လၢတၢ်ကတိၤ federal ဒီး autonomy န့ၣ်လီၤဆီ. တၢ်လၢ autonomy န့ၣ် အိၣ်ဒီးနကစၢ်သုးဒၣ်ဝဲလၢနကစၢ် control 100% လီၤ autonomy. တၢ်လၢ federal န့ၣ် နကစၢ်သုးတအိၣ်ဘၣ်. န federal န့ၣ် နသုးန့ၣ် ဘၣ်အိၣ်ဒၣ်လၢ လီၢ်ခၢၣ်သးလၢ federal command န့ၣ် အဖီလာ်လီၤ. တၢ်လၢ autonomy အဂီၢ်န့ၣ် အိၣ်ဒီးနကစၢ်သုးလၢနကစၢ် control လၢနတလိၣ်ကနၣ်ဝဲဒၣ် နတလိၣ်ကနၣ်ဝဲတၢ်ကလုၢ်ဟဲလီၤလၢတၢ်ဖီခိၣ်လီၤဘၣ်. ခီမီအိၣ်ဒီးနကစၢ်ဒၣ်ဝဲ အိၣ်ဒီးနကစၢ်သုးဒၣ်ဝဲလီၤ. တလိၣ်ကနၣ်ဝဲဒၣ်ထံကီၢ် commander in chief ဝဲဒၣ်ထံကီၢ်သုးခိၣ်ကျၢၢ်တၢ်ကလုၢ်နီတမံၤဘၣ်. ခီမီနၤန့ၣ် ဒ်သိးတအိၣ်နထံကီၢ်တဘ့ၣ်ယံာ်လီၤ. ဘၣ်ဆၣ်သနာ်က့န့ၣ် န passport တအိၣ်ဘၣ် နစ့တအိၣ်ဘၣ်တၢ်ဒ်န့ၣ်လီၤ. တအိၣ်ဒီးနကစၢ် passport တအိၣ်ဒီးနကစၢ်စ့ဘၣ်ခံခါလီၤ မ့ၢ်တဲတၢ်ကတိၤလၢလၢ်န့ၣ် အဝဲနထုးထီၣ်နအိၣ်ဒီးနကစၢ်ခိၣ်ဂီၤသ့, နအိၣ်ဒီးနကစၢ်သုးသ့, နသိၣ်လိနကစၢ်ကျိာ်သ့ မၤသ့ခဲလၢာ်ဒီးလၢ autonomy မ့ၢ်နီၤ. နာ်က့န့ၣ် န passport ဒီး န passport ဒီး နကဘၣ်ဟံးဝဲထံကီၢ် passport လီၤ. ဒီးမ့မ့ၢ်စ့နာ်က့န့ၣ် နထုးထီၣ်နကစၢ်န့ၣ်တသ့ဘၣ်မ့ၢ် အဝဲန့ၣ် အဝဲန့ၣ်လဲၤဝဲ autonomy န့ၣ် အဝဲန့ၣ် ဒီးနတလိၣ်ကနၣ်ဝဲတၢ်သိၣ်တၢ်သီလၢ ထံကီၢ် ခီမီလၢနအိၣ်တဘ့ၣ်အပူၤန့ၣ် တၢ်သိၣ်တၢ်သီဘၣ်. နအိၣ်ဒၣ်ဝဲန့ၣ် နကစၢ်တၢ်သိၣ်တၢ်သီ, ဖဲနအိၣ်လၢဟီၣ် နကစၢ်ဟီၣ်ကဝီၤပူၤခါန့ၣ် အိၣ်ဒီးနကစၢ်တၢ်သိၣ်တၢ်သီဒၣ်ဝဲလီၤ. နာ်က့နမ့ၢ်လဲၤ နမ့ၢ်ထွဲထီၣ်တလၢဂ့ၤ, နမ့ၢ်ထွဲထီၣ်တလၢဂ့ၤ အဝဲ နဟီၣ်ကဝီၤဝံၤမးဒီး နဘၣ်ကနၣ်ဝဲပှၤထံကီၢ်တၢ်သိၣ်တၢ်သီမး အတၢ်န့ၣ်အိၣ်ဒ်န့ၣ်မး. တၢ်လၢ autonomy အဃိန့ၣ် ပှၤတဒူၣ်အလီၢ်ကီဝဲဒၣ် autonomy ပြးလီၤ. တမ့ၢ်တဲဝဲဒၣ် federal နီတဂၤ. တၢ်လၢ federal အီၤဒ်န့ၣ် နဘၣ်ဟံးဆူခဲလၢာ်လီၤ ပတဲန့ၣ် federal န့ၣ် အကဲဘျုးကဲဖှိၣ် တအိၣ်ဘၣ်မး မ့တမ့ၢ်လၢ ပတဲလဲၣ် မ့တမ့ၢ်လၢနကလုာ်ဒ်သိးဘၣ် မ့တမ့ၢ်လၢနလုၢ်လၢ်ထူသနူဒ်သိးဘၣ် ဒီးန့ၣ် န federal န့ၣ် အတကဲဘျုးဘၣ်မး. မ့မ့ၢ်လၢနလုၢ်လၢ်ထူသနူဒ်သိး နကျိာ်ဒ်သိးန့ၣ် federal ဒီးအဂ့ၤကတၢၢ်လီၤမး. ပှၤတဒူၣ်အီၤဒ်တမ့ၢ်လၢအလုၢ်လၢ်ထူသနူဒ်သိးဘၣ် အကျိာ်အီၤတဒ်သိးယဲဘၣ် အဘါတၢ်အီၤတဒ်သိးဘၣ် တဘျီတခီၣ်န့ၣ် အတၢ်န့ၣ် ဘံဘူစၢၤသၢအဃိန့ၣ် အတက့ၢ်ဃ့ဝဲဒၣ်လၢ ကိၤလၤဝါကိးလၢ autonomy ဟီၣ်ကဝီၤနီၢ်ကစၢ်တၢ်ပၢလီၤသး ဃ့ဝဲ autonomy တမ့ၢ် federal မးနီၤ. အဝဲန့ၣ်ဒီးပကကွၢ်ခါဆူညါ မ့ၢ်တၢ်ကကတၢၢ်ယၤလဲၣ်အီၤဒီးပတဲတဘၣ်ဘၣ်. အဃိန့ၣ် နဒုးအဝဲ ပမ့ၢ်ကွၢ်လၢပှၤတဲဖီခိၣ်ဒီး အစှၤကတၢၢ်ကတံာ်တာ်ဝဲတနံၣ်ဘျဲၣ်တုၤလၢခံနံၣ်မးန့ၣ် အပဒိၣ်န့ၣ် အပဒိၣ်လၢလီၤတံၢ်လီၤဆဲးန့ၣ် ကဲဖျါတၢ်မး. ဆၢကတီၢ်ခါဒီးကအိၣ်ဒၣ်လၢပတြီၤလဲၣ်လဲၣ်လီၤ. အိၣ်ဒၣ်လၢပှၤပၢပှၤပြးတၢ်ပတြီၤ အိၣ်ဒၣ်လၢပှၤတီခိၣ်ရိၣ်မဲပတြီၤယဲန့ၣ်မး. ခဲခဲန့ၣ် အဃိန့ၣ် ပှၤသူဝဲတၢ်ကတိၤလၢ ထံကီၢ်တဘ့ၣ်လၢအပဒိၣ်တအိၣ်ဘၣ်မး ခဲန့ၣ် အဝဲန့ၣ် Syria မးနီၤ. အဃိန့ၣ်ဒီး ပကကွၢ်ကဒီးခါဆူညါ မ့ၢ်တၢ်ကမၤသးဒ်လဲၣ်ဟီဒီး ပတဲတဘၣ်ဘၣ် မ့ၢ်တၢ်မၤလိတခါယဲလီၤ. မ့ၢ်ဧါ. အဃိန့ၣ် ပယီၤကီၢ်န့ၣ်မ့ၢ်မၤအံၤနသ့ ခဲခဲမ့ၢ်အီၤလဲၤဒီးဟံၣ်ဖိဃီဖိ ဝံထီၣ်ထၢၣ်ဝံထီၣ်မီၤ ကံလဲဆူ Moscow လဲဆူ India ဝဲဒၣ် အဝဲ India လဲၤသ့လၢ China လဲၤသ့မး လဲၤဆူတရူးကီၢ်မ့ၢ် လဲၤဆူ Russia ကီၢ်မ့ၢ် လဲၤဝဲသ့ ဒီးအဝဲမ့ၢ်ဟ့ၣ်လီၤက့ၤဝဲမူဒါအသိးလၢ ခဲခဲန့ၣ် ပာ်ပတြီၤထီၣ်ဝဲဒၣ်ကီၢ်ခိၣ်မး အဝဲမ့ၢ်ဟ့ၣ်လီၤက့ၤဝဲ ပာ်ပတြီၤဝဲကီၢ်ခိၣ်လၢတဂၤန့ၣ် အစုပူၤလီၤ ဟ့ၣ်လီၤက့ၤတၢ်စိတၢ်ကမီၤလီၤဒီး ပှၤလၢအဖီၣ်ပတြီၤကီၢ်ခိၣ်တဂၤဒီး အဝဲမ့ၢ်တဲသကိးဒီး NUG ဒီး အဝဲမၤမၤသကိးလီၤဒီး အဝဲန့ၣ်ဝံၤလီၤမး ပယီၤကီၢ်န့ၣ် ခဲခဲန့ၣ် Syria တၢ်ဂ့ၢ်န့ၣ်ကန့ၣ်လီၤ. Prime အဝဲဒၣ် President Assad န့ၣ် အဝဲဟ့ၣ်လီၤက့ၤဝဲတၢ်စိတၢ်ကမီၤလၢ Prime Minister လၢမူကီၢ်အံၤတဂၤ Mohammed အစုပူၤန့ၣ်ဒီး အကစၢ်ဒီးကံ အကစၢ်ကံလီၤဒီး အဝဲ Prime Minister Mohammed အီၤဒီး အဝဲတဲသကိးကဒါ အဝဲမၤသကိးကဒါဒီး ပှၤလၢအထီဒါဝဲ Assad သ့ၣ်တဖၣ်န့ၣ် လၢ Mohammed မူကီၢ်အံၤတဂၤန့ၣ်မးနီၤ အဝဲအံၤန့ၣ် အခီမီန့ၣ် အဝဲအိၣ်တ့ၢ် အဝဲအိၣ်တ့ၢ်ဒီး အဝဲအိၣ်တ့ၢ်ဒီး အဝဲတဲသကိးကဒါဒီး ပှၤလၢအထီဒါတၢ်ခိၣ်သ့ၣ်တဖၣ်လီၤမး အဝဲခီမီ ဆိကမိၣ်န့ၣ် ကဒုးအိၣ်ထီၣ်ဝဲပဒိၣ်တၢ်မၤသကိးမး ခါဆူညါကမၤဝဲဒၣ် နာ်က့အီၤန့ၣ်န့ၣ် ပမၤနၢ်ပၢၢ်လၢ မူကီၢ်န့ၣ်မ့ၢ်က့ၤကွၢ်က့ၤလီၢ်ခိၣ်ဂီၤန့ၣ် လၢတၢ်မၤသကိးဖီခိၣ်န့ၣ် တၢ်ဘီဘီဒူၣ်တပၣ်ဒံးဘၣ်. တၢ်ဘီဘီဒီးတၢ်လါလါဒူၣ်တကဲးလိာ်သးဘၣ်. တၢ်ဘီဘီဒူၣ်အံၤန့ၣ် အဒုးလိာ်သးဒီးတၢ်လါလါဒူၣ်ယဲ ဒုးလိာ်သးတၢ်ဂီၤဂီၤဒူၣ်ယဲမးနီၤ. အဝဲန့ၣ် နာ်က့န့ၣ် လၢအကျါန့ၣ် ပှၤအိၣ်ဒံးလၢ အိၣ်လၢတၢ်ခၢၣ်သး တဒုးပှၤနီတဂၤဘၣ်န့ၣ် အိၣ်ဒူၣ်ဒံး တၢ်ဝါဝါဒူၣ်တဒုးပှၤနီတဂၤဘၣ်. မ့ၢ်လၢနအိၣ်ဒီးတၢ်ကွ့လ့တဘိတဘိန့ၣ် ကိးဝဲ Islamist ဝဲန့ၣ် တၢ်ဘူၣ်တၢ်ဘါကစၢ်သံလၢတၢ်ဘူၣ်တၢ်ဘါဂီၢ်န့ၣ် အိၣ်တဒူၣ်ဒံး. အဝဲန့ၣ် လီၤဆီအံၤလီၤတၢ်ဒူၣ်န့ၣ် မ့ၢ်လၢန့ၣ် ကိးဝဲဒၣ်လၢတၢ်တကွ့တကွ့လၢတၢ်နၢၣ်ထံးဒၢန့ၣ် အဝဲန့ၣ် ပှၤဖီၣ်တၢ်စုကဝဲၤလၢ ဘၣ်တၢ် sponsor အီၤလၢ အဝဲဒၣ် ဘၣ်တၢ်ထီၣ်ဆီၣ်ထွဲအီၤလၢ Turkey န့ၣ် အိၣ်ဒံး. ဒီးနမ့ၢ်ကွၢ်လၢတၢ်ဃၢၤထံးန့ၣ် ယသူသူအိၣ်ဖဲတခါဒံး, အသူသူအိၣ်ဖဲဒူၣ်ဖဲန့ၣ် ခဲခဲန့ၣ် အံၣ်စရ့လးသုးဝဲနုာ်လီၤဖဲအံၤ အိၣ်ဒံးန့ၣ် ဘံဘူၣ်စၢၤသၢဒုဒီဒူၣ်န့ၣ် ကဘၣ်တဲသကိးမး. နာ်က့အီၤဒုဒီး ဒ်သိးယတဲလၢမူကီၢ်လီၤ. တမံၤတမံၤအီၤဒု Assad ဒု အဟံၣ်ဖိဃီဖိ အတၢ်ပၢတၢ်ပြးဝဲန့ၣ် အဟံၣ်ဖိဃီဖိအတၢ်ပၢတၢ်ပြးန့ၣ် ကတၢၢ်ဝဲဒၣ်လံမးနီၤ. အဃိန့ၣ် ပကဘၣ်ကွၢ်လၢခါဆူညါမးနီၤ. အဃိန့ၣ် မ့ၢ်ကမၤကန့ၢ်ထဲ နာ်က့တဂၤလၢယတၢ်ဆိကမိၣ်န့ၣ် ထံကီၢ်န့ၣ် အါတက့ၢ်အလဲၤဝဲတုၤဖဲ hybrid democracy လီၤမး. ဖီန့ၣ်တန့ၢ်ဘၣ် ဒီး Middle East န့ၣ် ယထံၣ် hybrid democracy ကိးဘ့ၣ်ဒဲးယလီၤ. အလဲၤဝဲလၢ full democracy အသိး Western တၢ်န့ၣ်တန့ၢ်ဘၣ်. မ့ၢ်လဲၣ် ပှၤသ့ၣ်တဖၣ်အီၤဒုန့ၣ် အဘံဘူၣ်စၢၤသၢလၢတၢ်ဘူၣ်တၢ်ဘါ ဘၣ်ဃးလၢ theocracy ဘၣ်ဃးလၢတၢ်ဘူၣ်တၢ်ဘါ အတၢ်ဆိကမိၣ်ဆိကမးသ့ၣ်တဖၣ်န့ၣ် အါမး. ဒီး တၢ်လၢပှၤကီၢ်မုၢ်နုာ်ဖိသ့ၣ်တဖၣ်န့ၣ် ပမ့ၢ်ကွၢ်န့ၣ် ပှၤကီၢ်မုၢ်နုာ်ဘၣ်န့ၣ် ပှၤခရံာ်ဖိလီၤ. ဘၣ်ဆၣ်သနာ်က့န့ၣ် အတၢ်ပၢတၢ်ပြးန့ၣ် အတယီၢ်သးဒီးတၢ်ဘူၣ်တၢ်ဘါဘၣ်. ခီမီတၢ်ဘူၣ်တၢ်ဘါန့ၣ် မၤလီၤဆီဝဲ တၢ်ပၢတၢ်ပြးလီၤမၤလီၤဆီဝဲ. အဃိန့ၣ် democracy န့ၣ် အကဲသး အဝဲအတီထီကဲမး. မ့ၢ်ဃိလဲၣ် နမ့ၢ်ဟံးဝဲ democracy အီၤဒုန့ၣ် အါတက့ၢ်လၢတၢ်သဘျ့အါမ့ၢ်ဧါ. အဃိန့ၣ် ပှၤတနီၤန့ၣ် အဝဲန့ၣ် ကသိးပအမဲရကၤန့ၣ် ပှၤတနီၤန့ၣ် conservative န့ၣ် အိၣ်ဒံးဖးဒံး. ခီမီနမ့ၢ်မၤလၢ democracy ခဲလၢာ်န့ၣ် ခီမီန့ၣ် ကမျၢၢ်န့ၣ် ဃ့ထီၣ်တၢ်ခွဲးတၢ်ယာ်တခါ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  ဘျီန့ၣ် ကမျၢၢ်တၢ်ခွဲးတၢ်ယာ်န့ၣ် ကအါထီၣ်အါထီၣ်အါထီၣ်န့ၣ်မး. နပှၤတနီၤဒုတစဲးဘၣ် ဒ်သိးလၢ ကမျၢၢ်တၢ်ခွဲးတၢ်ယာ်ဒ်သိးလၢပိာ်မုၣ်ပိာ်ခွါတၢ်ဂ့ၢ်ဒ်သိးလၢ ကွၢ် ပာ်ပနီၣ်ပိာ်မုၣ်တကိးပိာ်မုၣ် ကဲနီၣ်ဒီမါဝၤသ့ၣ် ပိာ်ခွါတကိးကဲပိာ်ခွါသ့ၣ် တၢ်ကတိၤသ့ၣ်တဖၣ်န့ၣ် အိၣ်ဒၣ်လၢ democracy တကွီၣ်ပူၤမး, နတုၤလၢပတီၢ်န့ၣ်န့ၣ် ပှၤထံကီၢ်နီၤတတူၢ်လိာ်တန့ၢ်ဘၣ်. မ့မ့ၢ်လီၤဆီဒၣ်တၢ်လၢပှၤ Muslim ထံကီၢ်န့ၣ် အဝဲန့ၣ်လိၣ်ဘၣ်တန့ၢ်ဘၣ်တၢ်ဒ်န့ၣ်. နာ်က့လၢ democracy လၢ Western တၢ်န့ၣ် အစးဒၣ်တူၢ်လိာ်ဝဲန့ၢ်ထီၣ်ကယီကယီ, ဘၣ်ဆၣ်န့ၣ် ပှၤလၢအကဲဝဲဒၣ်တၢ်ဘူၣ်တၢ်ဘါကစၢ်လၢကိးလၢ theocracy ပှၤလၢအတၢ်ဘူၣ်တၢ်ဘါအိၣ်ခိၣ်နူာ်ကိးပူၤ တၢ်ဘူၣ်တၢ်ဘါတၢ်ဘူၣ်တၢ်ဘါန့ၣ် အတူၢ်လိာ်ဝဲတန့ၢ်ဒံးယဲၢ်ဘၣ်တၢ်ဒ်န့ၣ်. အဃိန့ၣ် အကဲဝဲဒၣ် အခီမီန့ၣ် လီၤဆီဒၣ်တၢ်လၢကီၢ်အမဲရကၤန့ၣ် ပတဲမးလၢ democracy အပတီၢ်ဖးထီညါမး, ဘၣ်ဃးလၢကမျၢၢ်တၢ်ခွဲးတၢ်ယာ် ကမျၢၢ်တၢ်ထံၣ် ကမျၢၢ်သ့ၣ်တဖၣ် အဝဲကမျၢၢ် အဝဲတၢ်မိၣ်န့ၢ်သးလီသ့ၣ်တဖၣ်န့ၣ် နမၤန့ၢ်ဖးအါညါကီၢ်အမဲရကၤမး. ဘၣ်ဆၣ်သနာ်က့ဒီး နဘၣ် control ဘၣ်နးတချုးယဲၢ်လီၤထံကီၢ်ဝဲ, နမ့ၢ်န control အကလီကလးဒ်တညီဘၣ်, နပၢဘၣ်တညီနီတစဲးဘၣ် အမဲရကၤ နဘၣ်ပၢလၢတၢ်သိၣ်တၢ်သီဃ့မနုၤ, တၢ်သိၣ်တၢ်သီမ့ၢ်တဃ့ဘၣ်ဒီး မၤတပ့ၢ်ဘၣ်. အဝဲန့ၣ်မ့ၢ်ဒၣ်တၢ်ဟါညါလၢတၢ်ဟ့ၣ်ခီနီၤလီၤဒီး ဖးထီညါ, ဒီးယတဲဒ်တဲလၢအဖျဲၣ်လီၤမး နာ်က့ဒီး မ့ၢ်ဒၣ်လၢတၢ်ဟ့ၣ်ခီနီၤလီၤ, တမ့ၢ်လၢတၢ်ဒိၣ်ထီၣ်မးနီၤ, ဒီးယဆၢမုၢ်လၢ်လၢ အဝဲဒၣ်ကကဲဘျုးကဲဖှိၣ်ပှၤလၢအသူၣ်အိၣ်သးအိၣ်မၤလိထံဂ့ၢ်ကီၢ်ဂ့ၢ်မး, မ့ၢ်တလၢတပှဲၤဘၣ်ဆၣ်သနာ်က့ဒီး ကမၤလိဝဲန့ၣ်တစဲးတမှဲၤအါမးနီၤ, တၢ်ဘျုးတၢ်ဖှိၣ်ကိးဂၤဒဲးလီၤ ပှၤဒိကနၣ်တၢ်ဖိ, အိၣ်ဆူၣ်အိၣ်ချ့.